နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနၤညါအံၤ ယဟံးန့ၢ်ဝဲဒၣ်တၢ်ကစီၣ်တခါ လၢ KIC ကွဲးလီၤဝဲဒၣ်တၢ်ကစီၣ်တခါန့ၣ် လၢမဟါတနံၤလံနီၤ, ဖဲ 3 9 2021 အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢသုးမီၤစိရိၤအသုးဟဲထီၣ်တလၢတၢ်လီၢ်အဃိ တၢ်ခးလိာ်သးကဲထီၣ်ဒီး KNLA သုးက့တၢ သုးမီၤစိရိၤအပှၤသံသၢဂၤ ဘၣ်ဒိယဲၢ်ဂၤ, အဝဲန့ၣ်လၢသုးက့တၢဟီၣ်ကဝီၤပူၤ လီၤဆီဒၣ်တၢ်တၢ်လီၢ်ဖဲသုးက့တၢန့ၣ် တခီညါအံၤ ပထံၣ်ဘၣ်လၢ ဒုၣ်ဒါသ့ၣ်တဖၣ်န့ၣ် အတၢ်ဟူးတၢ်ဂဲၤဆူၣ်ထီၣ်အါထီၣ်ရၤမး, အဃိသတးဒီးန့ၣ်ဒီး တၢ်ခးလိာ်သးကဲထီၣ်ဘူးကကိးမုၢ်နံၤဒဲးဃၣ်ဃၣ်ခီ, အဃိသတးဒီးန့ၣ်ဒီး ဖဲဖဲအံၤန့ၣ် KIC ကွဲးလီၤကဒီးဝဲဒၣ်ဖဲမဟါန့ၣ် သုးမီၤစိရိၤဟးတလၢတၢ်လီၢ်အဃိသတးဒီး တၢ်ခးလိာ်သးကဲထီၣ် တဲဝဲဒၣ်လၢသုးက့တၢ, ဒီးဖဲန့ၣ်န့ၣ် တဲဝဲဒၣ်လၢပယီၤန့ၣ် သံဝဲဒၣ်သၢဂၤ, ဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. ကဲ, တၢ်ဂ့ၢ်တၢ်ကျိၤန့ၣ် မၤသးဒ်လဲၣ်န့ၣ် ပကလဲၤကွၢ်သကိး ပကလဲၤကွၢ်သကိးကိးဂၤဒဲးတက့ၢ်. လါစဲးပထ့ဘၢၣ် 3 သီ 2021 နံၣ် KIC KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ်သုးက့တၢ ဖၣ်အးကီၢ်ဆၣ် တကီဘိသဝီကရူၢ် လဲၤတီကၠံသဝီကပၤန့ၣ် ဖဲတနံၤအံၤ လါစဲးပထ့ဘၢၣ် 3 သီ ဂီၤခီအဆၢကတီၢ် ခီဖျိသုးမီၤစိရိၤအသုး ဟဲထီၣ်တလၢတၢ်ပာ်ပနီၣ်လီၢ်အဃိ တၢ်ခးလိာ်သးဟဲကဲထီၣ်ဝဲဒၣ်ဒီး KNLA သုးက့တၢ, ဒီးဖဲန့ၣ် သုးမီၤစိရိၤအပှၤသံသၢဂၤ ဘၣ်ဒိယဲၢ်ဂၤအဂ့ၢ်န့ၣ် KNU စံးဝဲဒၣ်န့ၣ်လီၤ. အဝဲအံၤန့ၣ်လၢကီၢ်သူလ့ၤသုးက့တၢတကပၤ ပာ်ဖျါထီၣ်ဝဲဒၣ်ဒီးပှၤမၤတၢ်ကစီၣ် တဲဝဲဒၣ်တၢ်လီၢ်တၢ်ကျဲန့ၣ် တကီဘိသဝီကရူၢ် လဲၤတီကၠံသဝီကပၤ တဲဝဲ ဖဲလါထီၣ် 3 သီန့ၣ်ဒီး အခီပညီဂီၤခီအဆၢကတီၢ်န့ၣ် ပယီၤန့ၣ် ဟဲတလၢဝဲဒၣ်တၢ်ပာ်ပနီၣ်အဃိသတးဒီး သုးက့တၢအပှၤသနာ်က့ တပျံၤဘၣ်. ခီဖျိလၢသုဟဲတလၢ သုတယူးယီၣ်ပာ်ကဲ တၢ်နဲၣ်လီၤတၢ်ပာ်လီၤဘၣ်အဃိသတးန့ၣ် တၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤတနံၤအံၤ ဖဲလါစဲးပထ့ဘၢၣ် 3 သီ ဂီၤခီ 6 နၣ်ရံၣ်တခီဃၣ်ဃၣ် အဆၢကတီၢ်န့ၣ် သုးမီၤစိရိၤအသုးခီၣ်ချ့သုးရ့ၣ် ခမရ 2 ဝ 1 ဟဲထီၣ်ဝဲဆူ လဲၤတီကၠံသဝီကပၤ လၢ တအိၣ်ဒီးတၢ်ဟ့ၣ်ဒုးသ့ၣ်ညါဘၣ်အဃိ တၢ်ဘၣ်သဂၢၢ်ခးလိာ်သးဟဲကဲထီၣ်ဝဲဒီး KNLA သုးရ့ၣ်တၢ သုးဒ့ခံအဂ့ၢ်န့ၣ် KNU ဖၣ်အးကီၢ်ဆၣ် ပှၤဘၣ်မူဘၣ်ဒါတဂၤစံးဘၣ် KIC န့ၣ်လီၤ. တၢ်ကစီၣ်န့ၣ်တဲဝဲဒၣ်လၢ ပယီၤသ့ၣ်တဖၣ်န့ၣ်ဟဲ ဒီးတဒုးသ့ၣ်ညါဝဲဒၣ်လၢ ကညီတၢ်ထူၣ်ဖျဲးသုးမုၢ်ဒိၣ်တကပၤဘၣ်. ဖဲန့ၣ်န့ၣ် သုးက့တၢ သုးရ့ၣ်တၢ သုးဒ့ခံ တဲဝဲဒၣ် ခီဖျိလၢတဒုးသ့ၣ်ညါဆိဘၣ်န့ၣ် တၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. အဝဲန့ၣ် အခီပညီန့ၣ် ပဝဲဒၣ်န့ၣ် တမ့ၢ်ပှၤလၢအသူၣ်က့ၣ်သးကါထဲန့ၣ်ညါဘၣ်. ယဆိကမိၣ်သးမ့ၢ်ဟဲဝဲဒၣ် ဒီးမ့ၢ်ဒုးသ့ၣ်ညါ KNU တကပၤန့ၣ် ယဆိကမိၣ်သးလၢ မ့ၢ်ဟဲဝဲဒၣ်လၢတရားဝင်မ့ၢ်နီၤ, ပတဲလိၤလိၤ မ့ၢ်ဟဲဝဲဒၣ်လၢတၢ်သူၣ်ကဆှီတၢ်သးကဆှီန့ၣ်ဒီး ယဆိကမိၣ်လၢတၢ်ကီတၢ်ခဲတအိၣ်ဘၣ်. တၢ်မ့ၢ်တၢ်န့ၣ် ကဘၣ်ဒုးသ့ၣ်ညါဝဲဒၣ် ခီဖျိလၢတၢ်ဒုးသ့ၣ်ညါတအိၣ်ဘၣ်န့ၣ် တၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်အံၤ, အဝဲစံးဝဲလၢတၢ်ကဲထီၣ်သးဖဲတနံၤညါအံၤ ဂီၤခီ 6 နၣ်ရံၣ်တခီလီၤ. မ့ၢ်ပယီၤသုးတကပၤ အနီၣ်ဂံၢ်ပာ်ဆံးအါလဲၣ်ဒုးတသ့ၣ်ညါဘၣ်, လၢအဘၣ်ဒိယဲၢ်ဂၤန့ၣ် ပှၤဆှၢလၢကမၤမိၢ်တၢ်ဆါဟံၣ်လီၤ. ပယီၤသုးတဖၣ် အိၣ်ဒံးဝဲဖဲန့ၣ် ဟးထီၣ်ဟးလီၤလၢကီၢ်သူလ့ၤဟီၣ်ကဝီၤပူၤ, မ့ၢ်ဟ့ၣ်ဒုးသ့ၣ်ညါဝဲဒုး ကီၢ်သူလ့ၤတကပၤ ကဆိကမိၣ်ဝဲတမျိုးမ့ၢ်နီၤ, ခဲအံၤန့ၣ် တတဲတၢ်နီတမံၤဘၣ်အဃိ တၢ်ခးလိာ်သးဘၣ်ဟဲကဲထီၣ်လီၤ. အဂ့ၢ်န့ၣ် စံးဝဲဒၣ်န့ၣ်လီၤ. အဝဲန့ၣ် ပှၤဘၣ်မူဘၣ်ဒါတဂၤ ပာ်ဖျါထီၣ် တဲဝဲဒၣ်လၢအခီပညီန့ၣ်ဒီး အသုဝဲသ့ၣ်တဖၣ် မ့ၢ်ဒုးသ့ၣ်ညါပှၤလၢကလဲၤထီၣ်က့ၤလီၤန့ၣ် တၢ်တခါန့ၣ်ဒီး တဲဝဲဒၣ်လၢ ပကဆိကမိၣ်ဝဲတမျိုး အခီပညီန့ၣ်ဒီး ကကွၢ်ထံဆိကမိၣ်ဝဲဒၣ် ကြၢးဧါ တကြၢးဧါ ဒ်န့ၣ်မး. ဘၣ်ဆၣ်နာ်က့ အတၢ်အံၤ တဲဝဲဒၣ်တၢ်ဒုးသ့ၣ်ညါတအိၣ်နီတမံၤဘၣ်နီၤ. အဃိသတးဒီးန့ၣ် တၢ်ခးလိာ်သးဟဲကဲထီၣ်လီၤ. ပမ့ၢ်ဘၣ်ကွၢ်ကဒါက့ၤလၢအပူၤကွံာ် မ့ၢ်မဟိတနံၣ်ဧါ လၢတဟိတနံၣ်ဧါ သုးက့တၢနာ်က့ ပှၤတဲဆါအသွဲၣ်လၢလူက့လီၤ. ပှၤအဲၣ်ဒိးတဲဝဲဒၣ်လၢ ဟးပိာ်လိာ်သးခံဒီးပယီၤ မ့ၢ်အမၤသကိးတၢ်ဒီးပယီၤ အခးပယီၤတဘူၣ်ဘၣ်. ဖဲန့ၣ်အခါန့ၣ် ပှၤပဲာ်အၢပဲာ်သီလဲၤလူက့လီၤ. ဘၣ်ဆၣ်နာ်က့တနံၤညါအံၤပထံၣ်ဘၣ်လံ တၢ်တခီညါပထံၣ်ဘၣ်လံ သုးက့တၢယါလဲၤလူက့လီၤ. ခးလိာ်သးလၢဒုၣ်ဒါလဲၤလူက့လီၤ. အဃိသတးဒီးန့ၣ်ဒီး တဲဝဲဒၣ်ပယီၤသုးလၢအဘၣ်ဒိသ့ၣ်တဖၣ်န့ၣ် ယဲၢ်ဂၤန့ၣ် ဘၣ်တၢ်လဲၤဆှၢသုဝဲသ့ၣ်တဖၣ် လၢကမၤမိၢ်တၢ်ဆါဟံၣ်န့ၣ်လီၤ. ကဲ ဆူမဲာ်ညါန့ၣ် ကွဲးကဒီးဝဲဒၣ်ဒ်အံၤနီၤ တၢ်ခးလိာ်သးကဲထီၣ်လၢဘျီဝဲအံၤန့ၣ် KNLA သုးက့တၢတကပၤ တၢ်သံတၢ်ဘၣ်ဒိဘၣ်ထံးတအိၣ်ဝဲဘၣ်အဂ့ၢ်န့ၣ် ဖၣ်အးကီၢ်ရ့ၣ် ပှၤဘၣ်မူဘၣ်ဒါတဂၤဃီအဝဲန့ၣ် စံးအါထီၣ်ဝဲန့ၣ်လီၤ. လၢကီၢ်သူလ့ၤကညီတၢ်ထူၣ်ဖျဲးသုးမုၢ်ဒိၣ်တကပၤ တၢ်ဘၣ်ဒိဘၣ်ထံးတအိၣ်ဘၣ်န့ၣ်လီၤ. အဝဲန့ၣ်မ့ၢ်တၢ်သးခု မ့မ့ၢ်လၢပယီၤဒုးပသ့ၣ်ညါဘၣ်လံ ဟ့ၣ်လီၤကွံာ်အသးသမူဖဲန့ၣ်န့ၣ်သၢဂၤ ဒီးဘၣ်ဒိဝဲဒၣ်ယဲၢ်ဂၤန့ၣ်လီၤ. ဒီးလၢအကတၢၢ်န့ၣ် တၢ်ကစီၣ်ကွဲးဝဲဒၣ်လၢဖဲအပူၤကွံာ် လါအီကူး 29 သီအနံၤစ့ၢ်ကီး သုးမီၤစိရိၤအသုးဂံၢ်ဘါခိၣ် 25 ဃၣ် လၢအဟဲထီၣ်ဝဲ ဖဲတကီၤဘိသဝီကရူၢ် မံဘိသဝီကပၤအံၤ ခီဖျိ KNLA သုးက့တၢ အိၣ်ခိးခးအဝဲသ့ၣ်အဃိ သုးမီၤစိရိၤအပှၤသံသၢဂၤ ဘၣ်ဒိခံဂၤဒံးအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အခီပညီဖဲတၢ်တခွံၣ်တၢ်တခီၣ်န့ၣ်လီၤ အပူၤကွံာ် 29 သီလါအီကူးန့ၣ် ပဲတ့ၢ်အထၢၣ်ဖဲန့ၣ်န့ၣ်သၢဂၤလံ မၤကးဖဲလါထီၣ် 3 သီ ဟဲပဲတ့ၢ်ကဒီးထၢၣ်ဖဲန့ၣ်သၢဂၤ တၢ်ပှၤတဆူထီၣ်ဘၣ်နီၤ နၢ်ပူၤတအိၣ်ဘၣ်. အဃိသတးဒီးအဝဲန့ၣ် မ့ၢ်ဝဲဒၣ်တၢ်ကစီၣ် လၢ KIC တကပၤပာ်ဖျါထီၣ်ဝဲဒၣ် ကွဲးလီၤဝဲဒၣ်ဖဲမဟါတနံၤန့ၣ်လီၤ. အဝဲန့ၣ်တၢ်ကစီၣ်တဟူးတခါ ကဲ လဲၤကဒါက့ၤလၢတၢ်ကစီၣ်ခံခါတခါတစဲးဖိ, အဝဲအံၤကိၢ်ကိၢ်လၢၤလၢၤလီၤနီၤ. တၢ်ကစီၣ်န့ၣ် ယဟံးန့ၢ်ဝဲဒၣ်လၢ KNU အတၢ်ကစီၣ် KNU News post လီၤဝဲဒၣ်တၢ်ကစီၣ်တခါအံၤန့ၣ် ဖဲတနံၤညါအံၤလီၤ. ဖဲ အဝံသးစူၤဖဲ 4 9 2021 အတၢ်ကစီၣ်ခိၣ်တီန့ၣ် တဲဝဲဒၣ်လၢပယီၤသုးမီၤစိရိၤ ဟံးန့ၢ်ဆူၣ်ထံကီၢ်တၢ်စိတၢ်ကမီၤအသုးသိလ့ၣ်တဖၣ် ဘၣ်တၢ်ထုးဟးဂီၤအဝဲသ့ၣ် အသိလ့ၣ်ဒီမ့ၣ်ပိၢ်အဃိ အသိလ့ၣ်ဟးဂီၤဝဲခံခိၣ် ဒီးအသုးတကပၤ ဘၣ်ဒိဝဲနးနးကလဲာ်အဂ့ၢ် အဝဲအံၤန့ၣ်ဒီး လၢကီၢ်သူလ့ၤအတၢ်ကစီၣ်တကပၤ ကွဲးဝဲဒၣ်ဒုး တထီလၢကဲၣ်ဆိးဘၣ်, ကွဲးဝဲဒၣ်ဒ်အံၤ 2021 နံၣ် လါစဲးပထ့ဘၢၣ် 4 သီ KNU လီၢ်ခၢၣ်သး နီၣ်ဝဲန့ၣ် ပဘၣ်သ့ၣ်ညါနီၣ် KNU အတၢ်ကစီၣ်လိၤလိၤလီၤ. နီၣ်တခီညါပထံၣ်ဘၣ်လံလၢ KNU အတၢ်ကစီၣ်န့ၣ် ပျီပျီဖျါဖျါ ဒုၣ်ဒါတၢ်သံတၢ်ဘၣ်ဒိဘၣ်ထံးပာ်ဖျါထီၣ်ရှဲရှဲကိာ်ဖိလီၤ. အဃိသတးဒီးန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ, သုးမီၤစိရိၤအသုး စကခ 8 အသုး လၢအအိၣ်ဝဲဖဲပနွဲၢ်ကျါ သုးကလၢၤတဖၣ် ဒိးထီၣ်ဝဲသုးသိလ့ၣ်သုးအကါလွံၢ်ခိၣ်, ဒီးလဲၤထီၣ်ဝဲဆူ လ့က့ၣ်သဝီ လၢအမ့ၢ် ဒူသထူၣ်ကီၢ်ရ့ၣ် တၢ်ပၢဟီၣ်ကဝီၤအပူၤန့ၣ်လီၤ. သုးသိလ့ၣ်လွံၢ်ခိၣ်အံၤ ဖဲအလဲၤလၢကျဲအဆၢကတီၢ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်အသုးတဖၣ် ခိးထုးအဝဲသ့ၣ် ဒီးမ့ၣ်ပိၢ် ဖဲဘံလ့ကီၢ်ဆၣ် တးပီကရူၢ်အဃိ မီၤစိရိၤအသုးကါဟးဂီၤဝဲခံခိၣ် ဒီးအသုးဖိတဂၤဘၣ်ဒိဝဲနးနးကလဲာ်န့ၣ်လီၤ. အနၤ တၢ်နအိၣ်လၢကါပူၤ ပှၤထုးကါဒီးမ့ၣ်ပိၢ်န့ၣ်ဒုး နမ့ၢ်အိၣ်အဂၤ 10 နဘၣ်ဒိအဂၤ 10 တၢ်တခါအံၤ တၢ်ဃိသတးဒီးတၢ်ကစီၣ်န့ၣ် တဲဝဲဒၣ်လၢအသုးဖိတဂၤလီၤ ဘၣ်ဒိဝဲဒၣ်နးနးကလဲာ်. မ့မ့ၢ်နးနးကလဲာ်ဒ် ယဆိကမိၣ်သးဒုး ဖဲယဖးလီၤတၢ်ကစီၣ်ဝံၤခါသံယၤသု ဝံၤဘျီန့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ KNU လီၢ်ကဝီၤခိၣ်နၢ်ဘၣ်မူဘၣ်ဒါတဂၤစံးဝဲဒၣ်လၢ ဖဲအဟါကၢၤ မဟါကၢၤကွၢ်သနၤ ဖဲအဟါကၢၤ ဟါခီ 3 နၣ်ရံၣ် 40 မံးနံးအဆၢကတီၢ်န့ၣ် မီၤစိရိၤအသုးတဖၣ်အိၣ်ဟးထီၣ်ဝဲလၢ ပနွဲၢ်ကျါသုးကလၢၤ ဒီးထီၣ်ဝဲကါလွံၢ်ခိၣ်အဂ့ၢ်န့ၣ် ပဒိးန့ၢ်ဘၣ်တၢ်ကစီၣ်န့ၣ်လီၤ. ဒီးခီဖျိအဝဲသ့ၣ်တဖၣ် ဟဲနုာ်လီၤလၢ ပတၢ်လီၢ်တၢ်ကျဲ လၢကမျၢၢ်တဖၣ်အတၢ်ဘံၣ်တၢ်ဘၢအဂီၢ် ပဝဲဒၣ်သ့ၣ်တဖၣ် ပကဘၣ်တြီဆၢ မီၤစိရိၤအသုးတဖၣ်အံၤန့ၣ်လီၤ. ခီပညီန့ၣ် ဟဲဝဲဒၣ်လၢပှၤကမျၢၢ်သ့ၣ်တဖၣ်အတၢ်အိၣ်တၢ်ဆိးအလီၢ် အဃိသတးဒီး တဲဝဲဒၣ်လၢပဝဲဒၣ်အလီၢ်အိၣ်လၢပကဘၣ်ဒီသဒၢပကမျၢၢ် ဝံၤဘျီန့ၣ် တဲဝဲဒၣ်ဒ်အံၤ, တချုးကါလွံၢ်ခိၣ်အံၤ ဟဲထီၣ်ဒံးဘၣ်န့ၣ် ဖဲလါစဲးပထ့ဘၢၣ် 3 သီ ဂီၤခီ 8 နၣ်ရံၣ်တခီ အဆၢကတီၢ် သုးခိးကီၢ်ဆၢလၢအအိၣ်ဖဲ ဝ့ၢ်တပၣ်သုးကလၢၤတဖၣ် အသုးလၢအမ့ၢ် စကခ 8 စုဒုၣ်စုတီၤဖီလာ်သုးရ့ၣ် 4 ဝးဃု သုးခိၣ်ကျၢၢ် 2 ကၠီၤထိၣ်ညံ တီခိၣ်ရိၣ်မဲ ဂံၢ်ဘါ 35 ဂၤ ဒီးသုးခိးကီၢ်ဆၢ 1 ဝး 1 လွံၢ် သုးဒ့ 3 သုးစကီၤ က့ၤလိ တီခိၣ်ရိၣ်မဲ အဂံၢ်ဘါ 20 ဂၤတဖၣ် ဟဲဟံးန့ၢ်ဝဲကျဲတၢ်ဘံၣ်တၢ်ဘၢအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဝံၤဘျီန့ၣ်လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, ဒ်န့ၣ်အသိး ဖဲမဟါတနံၤ ဂီၤခီ 6 နၣ်ရံၣ်အဆၢကတီၢ်စ့ၢ်ကီး သုးမီၤစိရိၤအသုး ဒီးကညီတၢ်ထူၣ်ဖျဲးသုးမုၢ်ဒိၣ်အဘၢၣ်စၢၤ တၢ်ဒုးကဲထီၣ်ဝဲတဘျီ ဖဲ KNU ကညီဒီကလုာ်စၢဖှိၣ်ကရၢ ဒူသထူၣ်ကီၢ်ရ့ၣ် ဖၣ်အးကီၢ်ဆၣ် ဟီၣ်ကဝီၤန့ၣ်လီၤ. ဒီးဖဲတၢ်ဒုးတဘျီအံၤ သုးမီၤစိရိၤအသုးသံဝဲသၢဂၤ ဒီးဘၣ်ဒိဝဲယဲၢ်ဂၤန့ၣ်လီၤ. အဝဲအံၤန့ၣ် ယဆိကမိၣ်သးကမ့ၢ်တၢ်ကစီၣ်တခါဃီဒီး KIC ဖဲယဖးဖျါထီၣ် ဖဲမကၢၤအဂ့ၢ်အကျိၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လၢကီၢ်သူလ့ၤ ကညီတၢ်ထူၣ်ဖျဲးသုးမုၢ်ဒိၣ် အတၢ်ဘၣ်သဂၢၢ်လိာ်သးဒီးပယီၤသုးသ့ၣ်တဖၣ် ပထံၣ်ဘၣ်လၢတၢ် ပကတဲဒ်လဲၣ် တၢ်ဘၣ်သဂၢၢ်လိာ်သးန့ၣ် ကဲထီၣ်ဝဲဒၣ် လၢတၢ်လီၢ်အါပူၤအါတီၤလံခါခါအံၤန့ၣ် လၢသုးက့ ဘူးကကိးဘ့ၣ်ဒဲးဃၣ်ဃၣ်လံ ဘၣ်ထွဲဘၣ်ဃးလိာ်သးဒီးတၢ်ဘၣ်သဂၢၢ်တၢ်ခးလိာ်သးဒ်အံၤန့ၣ် အဃိသတးန့ၣ်ဒီး ပထံၣ်ဘၣ်လၢပသုးမုၢ်သံၣ်ဘိသ့ၣ်တဖၣ် အသုဝဲသ့ၣ်တဖၣ်န့ၣ် မၤမူဒါ လၢတၢ်အဲၣ်ဘၣ်ထံကီၢ်ဒီးအပှၤကလုာ်အဂီၢ်လီၤ. မၤမူဒါလၢတၢ်သူၣ်အ့ၣ်တဲာ်သးအ့ၣ်တဲာ် လၢတၢ် ပကတဲဒ်လဲၣ် တကအုကစွါဘၣ်အပူၤလီၤ. အဃိသတးဒီးန့ၣ်ဒီး ပစံးဘျုးဘၣ်ပသုးမုၢ်ဒိၣ်သ့ၣ်တဖၣ်ကိးဒံနီၢ်ဂၤဒဲး လၢအသုဝဲသ့ၣ်တဖၣ်န့ၣ် မၤအမူဒါ မ့ၢ်ပှၤလၢဟ့ၣ်လီၤသးနီၢ်နီၢ်န့ၣ်လီၤ. အဃိသတးဒီးန့ၣ် ပဆၢဂ့ၤဆၢဝါဘၣ်အသုဝဲသ့ၣ်တဖၣ်လၢကပူၤဖျဲး ဒီးတၢ်ဘၣ်ဒိဘၣ်ထံးကိးဂၤဒဲး အဝဲန့ၣ်မ့ၢ် ပတၢ်ဆၢမုၢ်လၢ် ယဆိကမိၣ်သးလၢမ့ၢ်ပပှၤကလုာ်ကမျၢၢ်သ့ၣ်တဖၣ်ကိးဂၤဒဲးအတၢ်ဆၢမုၢ်လၢ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်ခံခါ လၢတနၤညါအံၤ လၢယတဲပၠးဂုာ်တမူတကိးသ့ၣ်တဖၣ် အဝဲဒၣ်လၢ KIC တခါ ဒီးလၢကီၢ်သူလ့ၤအတၢ်ကစီၣ်တခါန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုးလီၤ.